ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 29 သီ 2022, ဒီးပကမၤလိသကိး လံာ်ထါစံးထီၣ်ပတြၢၤ ယူၢ် 119 အဆၢဖိ 65 ပတုၤလၢ 96 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. တီဝဲလိၤဝဲစီဆှံဝဲ, တသန့ၤသးလၢပှၤနီတဂၤ မုၢ်ဝဲထူယိာ် ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲနပၢနဆှၢနဆိၣ်ဂ့ၤပှၤ ပတုၤလၢနံၣ်ကတၢၢ်လါကတၢၢ် လါ December ထီၣ် 29 သီဒီး ပစံးဘျုးက့ၤနၤလီၤ. ဒီးပမၤလိဘၣ်ကစၢ်ယွၤကလုၢ်ကထါတဆိတ့ၢ်ဘၣ်ဒီး ပစံးဘျုးနၤလီၤ. ကတီၢ်ဒီးနၣ်ရံၣ်စ့ၢ်ကီး ပအိၣ်ကတဲာ်ကတီၤပသး ကစၢ်ကွၢ်လီၤက့ၤပှၤ, ဆိၣ်ဂ့ၤက့ၤပှၤ, ပၢဆှၢက့ၤပှၤ, ဒုးကူၣ်သ့, ဒုးသးဖး, ဒုးသးစး, ဒုးနၢ်ပၢၢ်ဘၣ်နၢ်ဘှါ, ဒုးဘၣ်ဆိၣ်ဂ့ၤဆိၣ်ဝါပှၤလၢနကလုၢ်နကထါ ပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ဃ့ၢ်မှံဟးဖျိး သုးလီၢ်သုးကျဲ အိၣ်တၢ်လီၢ်တပူၤလၢ်လၢ် ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ ဖှံသးနၤ, ပစံးဘျုးက့ၤနၤထဲလၢနဖိခွါယ့ၣ်ၡူးခရံာ်အမံၤအဃိလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တနံၤညါအံၤ ပကမၤလိသကိးလံာ်ထါစံးထီၣ်ပတြၢၤ ယူၢ် 119 အဆၢဖိ 65 ပတုၤလၢ 96 န့ၣ်လီၤ. အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, မၤဂ့ၤတ့ယၤန့ၢ်အုၣ်ခီၣ်, တသးပ့ၤနီၣ်မၤမူထီၣ်အံၤန့ၣ်လီၤ. အဝဲအံၤ လံာ်စီဆှံ အခီပညီတၢ်မၤလိ 9, 10, 11, 12 န့ၣ်, အဝဲအံၤန့ၣ်န့ၣ် အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, မၤဂ့ၤတ့ယၤန့ၢ်အုၣ်ခီၣ်, တသးပ့ၤနီၣ်မၤမူထီၣ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 65 လီၤ. အဆၢဖိ 65 န့ၣ်စံးဝဲဒၣ်, ယွၤဧၢ, ဒ်နကလုၢ်နကထါအသိးန့ၣ် မၤဂ့ၤနခ့နပှၤလီၤ. ဒ်နကလုၢ်နကထါအသိးန့ၣ် နမၤဂ့ၤနခ့နပှၤအံၤန့ၣ်လီၤ. တၢ်ကတိၤလၢညါန့ၣ် တနံၤညါအံၤန့ၣ် ပအိၣ်ဒီးတၢ်မၤလိလွံၢ်တီၤန့ၣ်လီၤ. တၢ်မၤလိ 9, 10, 11 ဒီး 12 လီၤ. အဝဲတၢ်မၤလိ 9 အံၤန့ၣ် အဆၢဖိ 65 ပတုၤလၢ 71, ဒီးလၢလံာ်စီဆှံညါပူၤန့ၣ် ကိးဝဲဒၣ်လၢညး, ဒီးလၢကလွါကျိာ်န့ၣ် အဝဲမ့ၢ်ဝဲဒၣ် I, ဒီးပဝဲလၢပမ့ၢ်ထီလီၤနီၣ်ဂံၢ်အံၤန့ၣ် အဝဲမ့ၢ်တၢ်မၤလိ 9 လီၤ. အဝဲလၢ Bible Knowledge Commentary လၢ Dallas လံာ်စီဆှံကၠိထုးလီၤဝဲန့ၣ်န့ၣ် တၢ်မၤလိ 9 အဆၢဖိ 65 ပတုၤလၢ 72 အတၢ်ဂ့ၢ်မိၢ်ပှၢ်န့ၣ် Trust in God's Word အံၤန့ၣ်လီၤ. ပကဘၣ်နာ်ကစၢ်ယွၤအကလုၢ်ကထါလၢလၢပှဲၤပှဲၤလီၤ. ဒီးလၢ Warren W. Wiersbe အံၤန့ၣ် အဝဲတဲဒၣ်လၢ God is good all the time အံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်နာ်ကစၢ်ယွၤအဃိသတးန့ၣ်ဒီး ကစၢ်ယွၤန့ၣ်ဂ့ၤလၢပဖီခိၣ်ထီဘိအံၤန့ၣ်လီၤ. ဒီးတၢ်မၤလိ 10 အံၤန့ၣ်န့ၣ် အဝဲအံၤန့ၣ်မ့ၢ်တၢ်, တၢ်မၤလိ 10 အံၤန့ၣ် တၢ် J, အဝဲအံၤန့ၣ်န့ၣ် လၢ Bible Knowledge Commentary အံၤန့ၣ် စံးဝဲဒၣ်လၢ Hope in God's Word, ပဘၣ်မုၢ်လၢ်တၢ်လၢကစၢ်ယွၤအကလုၢ်ကထါအပူၤ, ဒီးလၢ Warren W. Wiersbe အံၤန့ၣ် အဝဲတဲ Read the instruction အံၤန့ၣ်လီၤ. ပဘၣ်ဖးတၢ်သိၣ်, တၢ်လၢအတဲဘၣ်ပှၤသ့ၣ်တဖၣ်အံၤန့ၣ်လီၤ. တၢ်မၤလိ 11 န့ၣ်န့ၣ် အဝဲအံၤန့ၣ်န့ၣ် အတၢ်ဂ့ၢ်မိၢ်ပှၢ် လၢ အခီပညီန့ၣ် Bible Knowledge Commentary, God's Word is faithful, ဒီးအဝဲအံၤန့ၣ် လၢ Warren W. Wiersbe အံၤန့ၣ် စံးဝဲဒၣ်လၢ Faith and patience အံၤန့ၣ်လီၤ. တၢ်မၤလိ 12 အဝဲအံၤန့ၣ်န့ၣ် အဆၢဖိ 89 ပတုၤလၢ 96 န့ၣ်လီၤ. အဝဲအံၤန့ၣ်န့ၣ် လၢဒၣ်သဒါ ဒီးလၢကလွါလီၤန့ၣ် ဟ့ၣ်ဝဲဒၣ်လၢ L, ဒီးအဝဲအတၢ်ဂ့ၢ်မိၢ်ပှၢ်လၢ Bible Knowledge အံၤန့ၣ် God's Word is sure, တၢ်လၢကစၢ်ယွၤအကလုၢ်ကထါန့ၣ် လီၤတံၢ်ဝဲလီၤ. ဒီးလၢ Warren W. Wiersbe အံၤန့ၣ် အဝဲတဲလၢ change and changeless အံၤန့ၣ်လီၤ. အခီပညီန့ၣ် ဟီၣ်ခိၣ်ချၢတၢ်အိၣ်သးစဲန့ၣ် လဲလိာ်အသး ကစၢ်ယွၤအကလုၢ်ကထါအံၤန့ၣ် တလဲလိာ်အသးဘၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. ဒီးတၢ်မၤလိခွံ, တၢ်မၤလိခွံလၢအဆၢဖိ 65 ပတုၤလၢ 72, အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢ ယွၤအတၢ်သိၣ်တၢ်သီအလုၢ်အပှ့ၤအံၤန့ၣ်လီၤ. ကစၢ်ယွၤအကလုၢ်အတၢ်သိၣ်တၢ်သီန့ၣ်အိၣ်ဒီးအလုၢ်အပှ့ၤလီၤ. ပဝဲလၢပမၤလိသကိးအီၤန့ၣ်န့ၣ် တၢ်မၤလိခွံန့ၣ်န့ၣ် ပမၤပဝဲဒၣ်တၢ်ဂ့ၢ်မိၢ်ပှၢ်ဒ်မ့ၢ်ဝဲဒၣ် မၤဂ့ၤနးတိၢ်သိၣ်ဖံးဃာ်, ကစၢ်ယွၤန့ၣ်မၤဂ့ၤပှၤ, ပဘၣ်နာ်ဒီးပဘၣ်တိၢ်န့ၢ် အတၢ်သိၣ်တၢ်သီ ဒီးပဘၣ်ဟံးဃာ်ဖံးဃာ်အံၤန့ၣ်လီၤ. ကထိန့ၢ်ထူ အဝဲန့ၣ်အလုၢ်ဒိၣ်ပှ့ၤဒိၣ်န့ၣ် ထူဧိၤစ့ဧိၤ အဘျီ 1000, ဒီးတၢ်နးတၢ်ဖှီၣ်မံဘၣ်ပှၤဘၣ်ဆၣ်က့န့ၣ်ဒီး ပသူၣ်ဖှံသးညီ ကထိန့ၢ်ထူ နးဖှံထး, နာ်အီၤန့ၣ်ဘၣ်နးဘၣ်ဖှီၣ်ဒီး ပသူၣ်ဖှံသးညီ လၢနထးခိၣ်အတၢ်ကတိၤသ့ၣ်တဖၣ်အပူၤအံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 65 ပတုၤလၢ 72 လီၤ. မၤဂ့ၤနးတိၢ်သိၣ်ဖံးဃာ်, ကစၢ်ယွၤမၤဂ့ၤပှၤ, ပကဘၣ်တိၢ်န့ၢ်အတၢ်သိၣ်တၢ်သီ, ပကဘၣ်ဖံးဃာ်ဟံးဃာ်အီၤ, ဒီးအဝဲအလုၢ်ဒိၣ်ပှ့ၤဒိၣ်န့ၣ်ဒ်ထူဧိၤစ့ဧိၤအကထိတက့ၢ်, ဒီးပဘၣ်နးဘၣ်ဖှီၣ်ဘၣ်ဆၣ်က့ ပသူၣ်ဖှံသးညီ လၢကစၢ်ယွၤအထးခိၣ်အတၢ်ကတိၤသ့ၣ်တဖၣ်အံၤန့ၣ်လီၤ. 65 ပတုၤလၢ 72 န့ၣ်လီၤ. ယွၤဧၢ, ဒ်နကလုၢ်နကထါအသိးန့ၣ် နမၤဂ့ၤနခ့နပှၤလီၤ. အခီပညီပတၢ်အိၣ်မူန့ၣ်ဂ့ၤဒၣ်ဒ်ကစၢ်ယွၤအကလုၢ်ကထါအသိးလီၤ. ကစၢ်ယွၤမၤဂ့ၤပှၤ, အခီပညီန့ၣ်န့ၣ် ဆှၢပှၤလၢထံဂၢၢ်အနံၤ အီၣ်စၢ်လီၢ်လါဟ့, ဒ်ကစၢ်ယွၤမၤဂ့ၤပှၤအသိး, ပမ့ၢ်ပှၤတီပှၤလိၤ ပှၤစီပှၤဆှံဒ် အခီပညီအတၢ်ဒဲးတူၢ်တၢ် ဒ်ကစၢ်ယွၤမၤဂ့ၤနၤအသိးန့ၣ် နမၤနဂ့ၤလီၤ. ဒ်ကစၢ်ယွၤမၤကဆှီနၤအသိးန့ၣ် နကဆှီထီၣ်လီၤ. နမၤဂ့ၤနခ့နပှၤလီၤ. အဆၢဖိ 60 သိၣ်လိယၤလၢတၢ်စံၣ်ညီၣ်အဂ့ၤ, ဒီးတၢ်သ့ၣ်ညါတက့ၢ်. အဂ့ၢ်ဒ်အံၤ, ယနာ်နတၢ်မၤလိာ်အံၤန့ၣ်လီၤ. အခီပညီတၢ်မၤဂ့ၤအံၤန့ၣ် သန့ၤထီၣ်အသးလၢတၢ်စံၣ်ညီၣ်လၢအဂ့ၤ, ဒီးပနာ်ကစၢ်ယွၤအတၢ်မၤလိာ်လီၤ. အဆၢဖိ 61 န့ၣ်, ယတချုးဘၣ်ဒံးဘၣ်တၢ်နးတၢ်ဖှီၣ်ဒီးယဟးဖျိးကျဲလီၤ. မ့မ့ၢ်ခဲကနံၣ်အံၤ, ယတိၢ်န့ၢ်ဖံးဃာ်နကလုၢ်နကထါလီၤ. အခီပညီ ပမ့ၢ်အိၣ်မူလၢကစၢ်ယွၤအကလုၢ်ကထါအပူၤန့ၣ်န့ၣ် အဝဲပတဘၣ်နးဘၣ်ဖှီၣ်ဘၣ်. အဝဲန့ၣ် ပတချုးတိၢ်န့ၢ်ဖံးဃာ်ကစၢ်ယွၤအကလုၢ်ကထါန့ၣ် ပကဘၣ်နးဘၣ်ဖှီၣ်လီၤ. ယတချုးဘၣ်ဒံးဘၣ်တၢ်နးတၢ်ဖှီၣ်ဒီးယဟးဖျိးကျဲလီၤ. အဆၢဖိ 68 န့ၣ် စံးဝဲဒၣ်, နမ့ၢ်တၢ်ဂ့ၤ, ဒီးနမၤတၢ်ဂ့ၤလီၤ. သိၣ်လိယၤလၢနတၢ်မၤလိာ်န့ၣ်တက့ၢ်. ယွၤန့ၣ်မ့ၢ်တၢ်ဂ့ၤ, မၤဂ့ၤပှၤ, ဒီးအဝဲန့ၣ်မၤတၢ်အဂ့ၤလီၤ. သိၣ်လိယၤလၢနတၢ်မၤလိာ်တက့ၢ်. အဆၢဖိ 69 န့ၣ် စံးဝဲဒၣ်, ပှၤပာ်ထီၣ်ထီန့ၣ်, ပှၤပာ်အသးထီၣ်ထီန့ၣ် ကူၣ်ထီၣ်ဖးလီၤတၢ်ကတိၤကဘံၣ်ကဘျၣ်ထီဒါယၤလီၤ. မ့မ့ၢ်ယဲဒၣ်အံၤ, ယတိၢ်န့ၢ်ဖံးဃာ်နတၢ်မၤလိာ်တဖၣ်လၢယသးဒီဖျၢၣ်ညါလီၤ. အဝဲပှၤလၢအပာ်အသးထီၣ်ထီ, မၤတၢ်ကူၣ်ထီၣ်ဖးလီၤ တၢ်ကတိၤကဘံၣ်ကဘျၣ်ထီၣ်ထီသ့ၣ်တဖၣ်လီၤ. အဆၢဖိ 70 န့ၣ် စံးဝဲဒၣ်, အဝဲသ့ၣ်တဖၣ်အသးန့ၣ် ဘီၣ်ဝဲဒ်သိချါအသိးလီၤ. မ့မ့ၢ်ယဲဒၣ်အံၤ ယသူၣ်ဖှံသးညီလၢနတၢ်သိၣ်တၢ်သီအပူၤန့ၣ်လီၤ. အခီပညီ ပှၤဟးဂီၤဖိ ပှၤကဘံၣ်ကဘျၣ်အကျဲန့ၣ် ကဘီၣ်ညီဒၣ်လၢအတၢ်ဒၣ်ဝဲလီၤ. ဒီးဆူလၢခံဒီးကတုၤဆူတၢ်ဟးဂီၤဟးဂီၤလီၤ. ဝဲဒၣ်ဒီးပကသူၣ်ဖှံသးညီလၢကစၢ်ယွၤအတၢ်သိၣ်တၢ်သီအပူၤလီၤ. ယဘၣ်တၢ်နးတၢ်ဖှီၣ်န့ၣ် ဂ့ၤဝဲလၢယဂီၢ်လၢယကမၤလိနတၢ်မၤလိာ်အဂ့ၢ်လီၤ. အဃိသတးန့ၣ်ဒီး ပဘၣ်တၢ်နးတၢ်ဖှီၣ်တၢ်ကီတၢ်ခဲ မုၢ်မဆါတနံၤ တမ့ၢ်တၢ်ကလီကလီဘၣ်. မ့ၢ်တခီန့ၣ်ဒီး ပကထံၣ်န့ၢ်ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါ, ဒီးယွၤအတၢ်ကဟုကယာ် ယွၤအတၢ်မၤပူၤဖျဲး ယွၤအတၢ်မၤလီၤလးသ့ၣ်တဖၣ် အဃိသတးတဲဒၣ်လၢ ယဘၣ်တၢ်နးတၢ်ဖှီၣ်န့ၣ် ဂ့ၤဝဲလၢယဂီၢ်လီၤ. ဒီးအဆၢဖိ 72 န့ၣ် စံးဝဲဒၣ်, တၢ်သိၣ်တၢ်သီလၢနထးခိၣ်န့ၣ် ဂ့ၤန့ၢ် ထူဧိၤလွဲဧိၤဒီးကျိၣ်ဧိၤစ့ဧိၤအကထိတဖၣ်တက့ၢ်လီၤ. အဃိသတးန့ၣ်န့ၣ်ဒီး ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးန့ၣ် ပဘၣ်ဆိၣ်ဂ့ၤဒၣ်လၢ အခီပညီကစၢ်ယွၤအကလုၢ်ကထါ လၢအတဲဘၣ်အစံးဘၣ်ပှၤဂ့ၤန့ၢ်ဒံး ထူဧိၤလွဲဧိၤကျိၣ်ဧိၤစ့ဧိၤ အစးအကထိတဖၣ်တက့ၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခွံလီၤ. တၢ်မၤလိ 10 အဝဲအဆၢဖိ 73 ပတုၤလၢ 80 လီၤ. အဝဲအံၤန့ၣ်န့ၣ် အခိၣ်တီန့ၣ် တဲဒၣ်လၢတၢ်န့ၣ်နီၤ, လၢကလီအလီၤန့ၣ် ယ့ၣ်, ဒီးအဝဲန့ၣ်မ့ၢ်တၢ်မၤလိ 10 အဆၢဖိ 73 ပတုၤလၢ 80, ဒီးအတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢ ယွၤအတၢ်သိၣ်တၢ်သီအတၢ်တီတၢ်လိၤအံၤန့ၣ်လီၤ. ဒီးပဝဲလၢပမၤလိသကိး အဝဲအံၤန့ၣ်န့ၣ် တၢ်မၤလိ 10 အံၤန့ၣ်န့ၣ် Bible Commentary အံၤန့ၣ် တဲဒၣ်လၢ Hope in God's Word, Read the Instruction န့ၣ်လီၤ. အဝဲယွၤအတၢ်သိၣ်တၢ်သီ တၢ်တီတၢ်လိၤ နဘၣ်ဖးအီၤ ဒီးနကသ့ၣ်ညါယွၤအဘျုးယွၤအတၢ်ဆိၣ်ဂ့ၤလီၤ. ပဝဲလၢပမၤလိသကိးန့ၣ် တၢ်မၤလိ 10 န့ၣ်န့ၣ် တ့ယၤမုၢ်လၢ်ညီၣ်ဘျုးညီ အခီပညီကစၢ်ယွၤတ့ပှၤဒီးပအိၣ်ဒီးတၢ်မုၢ်လၢ်, ဒီးပအိၣ်ဒီးတၢ်စံၣ်ညီၣ်, ဒီးမ်နဘျုးဒီးနတၢ်သးကညီၤ ဘျုးညီ, တ့ယၤမုၢ်လၢ်ညီၣ်ဘျုးညီ, အဝဲအံၤန့ၣ်န့ၣ် ထီစှၤ, ပှၤပာ်ထီၣ်ထီအသးန့ၣ် အမဲာ်ကဆှး, ပျံၤနၤပှဲၤထီၣ်လီၤ. ပှၤလၢအပာ်ထီၣ်ထီအသးန့ၣ် အဝဲအံၤန့ၣ်န့ၣ် အမဲာ်ကဆှး, ဒီးပှၤလၢအပျံၤနၤန့ၣ်န့ၣ် အဝဲကဘၣ်တၢ်ပာ်ထီၣ်ထီန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 73 ပတုၤလၢ 80 န့ၣ်လီၤ. အဆၢဖိ 73 ပတုၤလၢ 80 န့ၣ်စံး, နစုတ့ယၤ, နကတဲာ်ကတီၤယၤ, ဒုးနၢ်ပၢၢ်ယၤ ဒ်သိးယကမၤလိနတၢ်မၤလိာ်န့ၣ်တက့ၢ်. အဃိသတးန့ၣ်န့ၣ်ဒီး ပအိၣ်လၢကစၢ်ယွၤအတၢ်စုတၢ်ဘၣ်တ့, ကစၢ်ယွၤကတဲာ်ကတီၤပှၤအဃိသတးန့ၣ်ဒီး ပမ့ၢ်တမၤလိအဃိသတးန့ၣ်ဒီး အဝဲပတသ့ၣ်ညါက့ၤ ကစၢ်ယွၤတ့ပှၤ ကစၢ်ယွၤကတဲာ်ကတီၤဘၣ်ပှၤဘၣ်လီၤ. အဆၢဖိ 74 န့ၣ်စံးဝဲဒၣ် ပှၤလၢအပျံၤနၤန့ၣ် ကထံၣ်ဘၣ်ယၤ ဒီးအသးကခုလီၤ. အဂ့ၢ်ဒ်အံၤ, ယမုၢ်လၢ်တၢ်လၢနကလုၢ်ကထါလီၤ. အဃိသတး ပှၤလၢအပျံၤယွၤ, ပှၤလၢအပျံၤနၤန့ၣ် ကထံၣ်ဘၣ်ယၤ, အဝဲန့ၣ် ပမ့ၢ်တၢ်အုၣ်အသး လၢကစၢ်ယွၤအတၢ်သးခု, ဒီးတၢ်မုၢ်လၢ်တၢ်လၢကစၢ်ယွၤအကလုၢ်ကထါအဂ့ၢ်အံၤန့ၣ်လီၤ. အဆၢဖိ 75 န့ၣ်စံးဝဲဒၣ်, ယွၤဧၢ, ယသ့ၣ်ညါလၢနစံၣ်ညီၣ်တၢ်န့ၣ်မ့ၢ်အတီအလိၤ, ဒီးလၢနမၤနးမၤဖှီၣ်ယၤန့ၣ် မ့ၢ်လၢနကလုၢ်တီအဃိန့ၣ်လီၤ. အဃိသတးန့ၣ်ဒီး ပဘၣ်တၢ်ကီတၢ်ခဲတၢ်နးတၢ်ဖှီၣ်န့ၣ်န့ၣ် အဝဲမ့ၢ်ဒၣ်ကစၢ်ယွၤမၤတီအကလုၢ် လၢအခီပညီပတဒိကနၣ်အီၤ, ဒီးမ့ၢ်ဒ်သိးဒီးအဝဲဒၣ်ကဘှီပှၤကသိပှၤ, အခီပညီန့ၣ်န့ၣ် ကမၤဂ့ၤပှၤအဂီၢ်, ကစၢ်ယွၤတီဒီးအကလုၢ်လၢကမၤဂ့ၤထီၣ်ပှၤခီဖျိ ပဘၣ်တၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ်လီၤ. လၢနမၤနးမၤဖှီၣ်ယၤန့ၣ် မ့ၢ်လၢနကလုၢ်တီအဃိန့ၣ်လီၤ. အဆၢဖိ 76 န့ၣ်စံး, ဒ်နကလုၢ်နကထါလၢနခ့နပှၤအသိးန့ၣ်, မ်နဘျုးနဖှိၣ် မၤမုာ်ထီၣ်က့ၤလၢ်ယၤတက့ၢ်. အခီပညီကစၢ်ယွၤအဘျုးအဖှိၣ်ဒုဒီး အဝဲကမၤမုာ်ထီၣ်က့ၤပှၤလီၤ. အဆၢဖိ 77, မ်နတၢ်သူၣ်ကညီၤသးကညီၤဘၣ်ယၤ ဒ်သိးယကမူတက့ၢ်. အဂ့ၢ်ဒ်အံၤ, နတၢ်သိၣ်တၢ်သီမ့ၢ်ယတၢ်သူၣ်ဖှံသးညီလီၤ. အဃိသတးန့ၣ်ဒီး ကစၢ်ယွၤအတၢ်သိၣ်တၢ်သီ, ကစၢ်ယွၤအတၢ်စံၣ်ညီၣ်, ကစၢ်ယွၤအတၢ်သးကညီၤန့ၣ် ဘၣ်ပှၤအဘျုးအဖှိၣ်ဘၣ်ပှၤဒ်သိးဒီးပတၢ်အိၣ်မူန့ၣ် ကဂ့ၤထီၣ်က့ၤဝဲအဂီၢ်အံၤန့ၣ်လီၤ. အဆၢဖိ 78 န့ၣ်စံးဝဲဒၣ်, မ်ပှၤပာ်ထီၣ်ထီန့ၣ် အမဲာ်ဆှးတက့ၢ်. အဂ့ၢ်ဒ်အံၤ, မၤအၢယၤလၢတၢ်ကဘျံးကဘျၣ်, မ့မ့ၢ်ယဲဒၣ်အံၤ, ယကဆိကမိၣ်တၢ်လၢနတၢ်မၤလိာ်တဖၣ်လီၤ. အဃိသတးန့ၣ် ပှၤလၢအပာ်ထီၣ်ထီအသးဒုဒီးအမဲာ်ကဆှး, ပှၤလၢအဆိကမိၣ်ကစၢ်ယွၤအကလုၢ်ကထါဒုဒီး အဝဲကဘၣ်ဘျုးဘၣ်ဖှိၣ်ဝဲဒၣ်အံၤန့ၣ်လီၤ. အဆၢဖိ 79 န့ၣ် ပှၤလၢအပျံၤနၤ ဒီးပှၤလၢအသ့ၣ်ညါနတၢ်အုၣ်အသးတဖၣ်န့ၣ် ကဟဲက့ၤဆူယအိၣ်လီၤ. အဃိသတးန့ၣ်ဒီး ပဘၣ်ပျံၤယွၤ, ဒီးပှၤလၢအသ့ၣ်ညါနတၢ်အုၣ်အသးတဖၣ်န့ၣ် ကဟဲက့ၤဆူယအိၣ်လီၤ. အခီပညီန့ၣ် ပဘၣ်မ့ၢ်တၢ်အသနၢၣ်, တၢ်အသနၢၣ်ထူၣ်လၢတဟူးတဝးဘၣ်, ဒီးဒ်သိးပှၤကဟဲက့ၤ ဒီးဆူပအိၣ်ဒီးကသ့ၣ်ညါက့ၤကစၢ်ယွၤအံၤန့ၣ်လီၤ. အဆၢဖိ 80 န့ၣ်စံးဝဲဒၣ်, ဒ်သိးယသုတမဲာ်ဆှးတဂ့ၤဒီး, မ်ယသးလၢထီၣ်ပှဲၤထီၣ်လၢနတၢ်မၤလိာ်အပူၤတက့ၢ်န့ၣ်လီၤ. အဃိသတးန့ၣ်ဒီး ပတၢ်မဲာ်ဆှးအိၣ်န့ၣ် မ့ၢ်လၢပတ အခီပညီန့ၣ် ပတလၢထီၣ်ပှဲၤထီၣ်လၢကစၢ်ယွၤအတၢ်မၤလိာ်အပူၤလီၤ. ပမ့ၢ်လၢထီၣ်ပှဲၤထီၣ်လၢကစၢ်ယွၤအတၢ်မၤလိာ်အပူၤန့ၣ် အခီပညီန့ၣ် ပတမဲာ်ဆှးဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ 10 လီၤ. ဒီးတၢ်မၤလိ 11 န့ၣ် အဆၢဖိ 81 ပတုၤလၢအဆၢဖိ 88 လီၤ. အဝဲအံၤန့ၣ် လၢလံာ်မဲာ်ဖျၢၣ်အခိၣ်တီန့ၣ် တဲဒၣ်လၢ ထးဖျၢၣ်န့ၣ်လီၤ. အဝဲအံၤန့ၣ် လၢကလီအကျိာ်န့ၣ် မၤဒၣ်လၢခ့လီၤ. အဝဲအံၤန့ၣ် အဆၢဖိ 81 ပတုၤလၢ 88 န့ၣ်လီၤ. လၢခ့ခါကျိာ်န့ၣ်န့ၣ် အဝဲဟ့ၣ်တ့ၢ်ဃာ်အခိၣ်တီလၢအမ့ၢ်ဝဲဒၣ် အတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် တၢ်ထုကဖၣ် လၢတၢ်ထူၣ်ဖျဲးအဂီၢ်အံၤန့ၣ်လီၤ. ဒီးလၢပဝဲပမၤလိသကိး 11 အတၢ်ဂ့ၢ်မိၢ်ပှၢ် တၢ်မၤလိ 11 န့ၣ်မ့ၢ်ဝဲဒၣ် ဆၢဘှါလၢာ်ခုၣ် စံၣ်ညီၣ်မၤ, အဝဲန့ၣ် ပဆၢန့ၢ်ဘၣ် ကစၢ်ယွၤအကလုၢ်ကထါတုၤပသးလီၤဘှါ ဒီးပမဲာ်လၢာ်ကွံာ်လီၤ. အဃိသတးန့ၣ်န့ၣ်ဒီး မၤသးဒ်သိးမ့ၣ်အူခုၣ်အပူၤအသိး, ဒီးဒ်န့ၣ်အသိးတၢ်စံၣ်ညီၣ် နကစံၣ်ညီၣ်မၤအၢမၤသီယၤန့ၣ် အဆၢကတီၢ်ဖဲလဲၣ်. ဝံၤဒီး တၢ်ပူၤဘျံးဂီၤဒုးမူယၤ, အခီပညီန့ၣ်လၢတၢ်လီၤဘၣ်လၢတၢ်ပူၤ တၢ်ကဘျံးကဘျၣ် တၢ်ကိၢ်တၢ်ဂီၤအပူၤန့ၣ် ကစၢ်ယွၤဒုးမူပှၤအံၤန့ၣ်လီၤ. ဆၢဘှါလၢာ်ခုၣ်စံၣ်ညီၣ်မၤ, တၢ်ပူၤဘျံးဂီၤဒုးမူယၤအံၤန့ၣ်လီၤ. အဝဲပဆၢန့ၢ်ဘၣ် ကစၢ်ယွၤအကလုၢ်ကထါတုၤပသးလီၤဘှါ, အဝဲန့ၣ်မ့ၢ်တၢ်ထုကဖၣ်လၢတၢ်ထူၣ်ဖျဲးအဂီၢ်အံၤန့ၣ်လီၤ. အဆၢဖိ 81 ပလၢ 88 န့ၣ်စံးဝဲဒၣ်, ယဆၢနတၢ်အုၣ်က့ၤခီၣ်က့ၤတုၤယသးလီၤဘှါလီၤ. ယကွၢ်လၢ်နကလုၢ်နကထါအကျဲလီၤ. အခီပညီန့ၣ်န့ၣ် တၢ်အုၣ်က့ၤခီၣ်က့ၤန့ၣ် ပကွၢ်လၢ်တၢ်လၢကစၢ်ယွၤအအိၣ်လီၤ. ပတကွၢ်လၢ်တၢ်လၢပှၤကညီအိၣ် ဒီးပှၤအဂုၤအဂၤအိၣ်ဘၣ်န့ၣ်လီၤ. 82 န့ၣ် ယမဲာ်လၢာ်လၢနကလုၢ်နကထါအဃိ ဖဲယစံးနကမၤမုာ်ထီၣ်က့ၤယၤအဆၢကတီၢ်ဖဲလဲၣ်. အဃိသတးန့ၣ်ဒီး ပမုၢ်လၢ်တၢ်, ပမုၢ်လၢ်တၢ်ဒီးပမဲာ်လၢာ်ကွံာ် ပကွၢ်လၢ် ပကွၢ်လၢ် ပမဲာ်ယုာ်, အခဲအံၤန့ၣ် အနံၣ်ပှဲၤဆံပှဲၤဆံပှဲၤဆံဒ်ဒီး ပတတဲအီၤဘၣ်, တၢ်ဟးဂူာ်ဟးဂီၤ တၢ်လီၤမုၢ်လီၤပီၢ် တၢ်အိၣ်သးတၢ်မၤအသး ဒီးတၢ်ကဲထီၣ်ဖးဆါအဃိသတးန့ၣ် ပှၤကွဲးထါန့ၣ်တဲဒၣ် ယမဲာ်လၢာ် နကကွၢ်က့ၤတၢ်န့ၣ်ဒီး အခီပညီန့ၣ် တၢ်အိၣ်တ့ၢ်ဒၣ်ဟီၣ်ခိၣ်လီၤ. တၢ်ခဲလၢာ်န့ၣ် လီၤမုၢ်လီၤပီၢ် ဟးဂူာ်ဟးဂီၤ ဃ့ၢ်မှံဟးဖျိး နတထံၣ်က့ၤတၢ်လၢၤဘၣ်. အဃိသတးတဲ ယမဲာ်လၢာ် လၢနကလုၢ်နကထါအဃိ ဖဲယစံး နကမၤမုာ်ထီၣ်က့ၤယၤအဆၢကတီၢ်ဖဲလဲၣ်. အဆၢဖိ 83 န့ၣ် စံးဝဲဒၣ် အဂ့ၢ်ဒ်အံၤ, ယမၤအသးဒ်ထံဒီးတၢ်ဖံး မ့ၣ်အူခုၣ်အပူၤအသိးန့ၣ်လီၤ. အခီပညီန့ၣ် ထံဒီးတၢ်ဖံး အဝဲအံၤန့ၣ်န့ၣ် လီၤသံးလီၤ. မၤသးဒ်သိးမ့ၣ်အူခုၣ်အတၢ်ပူၤ နကွၢ်နတထံၣ်တၢ်နီတမံၤဘၣ်န့ၣ်လီၤ. နတၢ်မၤလိာ်တဖၣ်န့ၣ် ယတသးပ့ၤနီၣ်ဘၣ်. ဒ်လဲၣ်ဒ်လဲၣ်ဂ့ၤ, တၢ်အိၣ်သးတၢ်မၤအသး ဒ်လဲၣ်ဒ်လဲၣ် ထံဒီးတၢ်ဖံး မ့ၣ်အူခုၣ် အဝဲန့ၣ် ထံဒီးတၢ်ဖံး မ့ၣ်အူခုၣ် နတထံၣ်တၢ်နီတမံၤ, မ့ၣ်အူခုၣ် ခုၣ်မံဘၣ်န့ၣ် နတထံၣ်တၢ်နီတမံၤဘၣ်ဆၣ်က့ နတၢ်မၤလိာ်န့ၣ် ယတသးပ့ၤနီၣ်ဘၣ်. အဆၢဖိ 84 နခ့နပှၤအမုၢ်နံၤန့ၣ် အိၣ်ဆံးအါလဲၣ်. နကစံၣ်ညီၣ် ပှၤမၤအၢမၤသီယၤန့ၣ် အဆၢကတီၢ်ဖဲလဲၣ်. အဃိသတးန့ၣ် ပမုၢ်လၢ်တၢ်လၢကစၢ်ယွၤအအိၣ်ဒီးပမုၢ်နံၤမုၢ်သီ, ပဆၢပကတီၢ် ပဂံၢ်ပဘါ, ပတၢ်မုၢ်လၢ်သ့ၣ်တဖၣ်လၢာ်ကွံာ်ဝဲအဃိသတးန့ၣ်ဒီး ကစၢ်ယွၤဧၢ, နကစံၣ်ညီၣ်ပှၤမၤအၢမၤသီယၤစ့ၢ်န့ၣ် အကတီၢ်ဖဲလဲၣ်. အဝဲန့ၣ်မ့ၢ်ပှၤကွဲးထါအတၢ်သံကွၢ်အံၤန့ၣ်လီၤ. အဆၢဖိ 85 န့ၣ် ပှၤပာ်ထီၣ်ထီအသးန့ၣ် ခူၣ်လီၤတၢ်ပူၤလၢယဂီၢ်လီၤ. အဃိပမၤထါန့ၣ်စံးဝဲဒၣ်လၢ တၢ်ပူၤဘျံးဘျၣ်နီၤ, ပှၤကဘျံးကဘျၣ်ယဲန့ၣ်န့ၣ် ခူၣ်လီၤတၢ်ပူၤလီၤ. ပှၤပာ်ထီၣ်ထီအသးန့ၣ် ခူၣ်လီၤတၢ်ပူၤလၢယဂီၢ်လီၤ. အဝဲသ့ၣ်တဖၣ် တဒံးဘၣ်နတၢ်သိၣ်တၢ်သီအသိးဘၣ်. အဝဲတဒိကနၣ်ကစၢ်ယွၤအကလုၢ်, တအိၣ်မူဒံးကစၢ်ယွၤအတၢ်သိၣ်တၢ်သီအသိးဘၣ်. အဆၢဖိ 86 န့ၣ် စံးဝဲဒၣ်လၢနတၢ်မၤလိာ်တဖၣ်န့ၣ် မ့ၢ်အမ့ၢ်အတီခဲလၢာ်လီၤ. ပှၤလၢအမၤအၢမၤသီယၤလၢတၢ်ကဘျံးကဘျၣ်လီၤ. ပှၤမၤအၢမၤသီယၤလၢတၢ်ကဘျံးကဘျၣ် မၤစၢၤယၤတက့ၢ်. အဃိသတးန့ၣ်ဒီး တၢ်အၢတၢ်သီလၢအဘၣ်ပှၤယဲန့ၣ်န့ၣ် အိၣ်ဒၣ်လၢတၢ်ကဘျံးကဘျၣ်သ့ၣ်တဖၣ်အပူၤန့ၣ်လီၤ. အဆၢဖိ 87 န့ၣ်စံးဝဲဒၣ်, ဘူးဝဲလၢအကမၤဟးဂီၤတ့ၢ်ယၤလၢထံဧိၤကီၢ်ဧိၤအပူၤ, ဒီးယတလဲၤသဒၣ်ဘၣ်တၢ်မၤလိာ်တဖၣ်ဘၣ်. မုၢ်မဆါတနံၤ ပကလၢာ်ကွံာ်လီၤ. အဃိသတးန့ၣ်န့ၣ်ဒီး ပကလဲၤဒၣ်တၢ်လၢကစၢ်ယွၤအကျဲပူၤန့ၣ်လီၤ. တၢ်တီတၢ်လိၤအကျဲပူၤန့ၣ်လီၤ. အဆၢဖိ 88 န့ၣ်, မၤမူထီၣ်က့ၤယၤဒ်နဘျုးနဖှိၣ်အသိး, ဒီးယကတိၢ်န့ၢ်ဖံးဃာ်နထးခိၣ်အတၢ်အုၣ်အသးအံၤန့ၣ်လီၤ. အဃိသတးန့ၣ် ကစၢ်ယွၤကဒုးမူပှၤ လၢတၢ်ဟးဂီၤသ့ၣ်တဖၣ် ဒီးတၢ်ကဘျံးကဘျၣ်သ့ၣ်တဖၣ် ဒီးပှၤခူၣ်လီၤတံၢ်ဃာ်တၢ်ပူၤ အဝဲန့ၣ် နမ့ၢ်သန့ၤနသးလၢကစၢ်ယွၤအဃိသတးန့ၣ် ကစၢ်ယွၤန့ၣ် ကမၤမူထီၣ်က့ၤပှၤအံၤန့ၣ်လီၤ. ဒီးအဝဲအံၤန့ၣ်န့ၣ် မ့ၢ်တၢ်မၤလိ 11 လီၤ. တၢ်မၤလိ 12 အံၤန့ၣ်န့ၣ် အဝဲအဆၢဖိ 89 ပတုၤလၢ 96 န့ၣ်လီၤ. အဝဲအံၤန့ၣ်လၢလံာ်စီဆှံ ဖုမ့ၢ်စံးန့ၣ် ကွဲးဒၣ်လၢဒၣ်သဒါလီၤ. လၢကလီကလီန့ၣ် အဲလ် ပမၤပထီလီၤနီၣ်ဂံၢ်အံၤန့ၣ် အဝဲတၢ်မၤလိ 12 လီၤ. တၢ်မၤလိ 12 လၢခ့ခါကျိာ်န့ၣ် စံးဝဲဒၣ်လၢတၢ်နာ်န့ၢ်ယွၤ, တၢ်နာ်န့ၢ်လၢယွၤအတၢ်သိၣ်တၢ်သီအပူၤ, God's word is sure လီၤ. အဝဲကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအလီၤတံၢ်လီၤဆဲးအိၣ်ဂၢၢ်ဆိးကျၢၤဝဲဒၣ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် တၢ်မၤလိ 12 န့ၣ်န့ၣ် ပပာ်တၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ဆိးကျၢၤစိၤစိၤအံၤတနံၤ တၢ်လၢကစၢ်ယွၤအကလုၢ်ကထါန့ၣ် အိၣ်ဂၢၢ်ဆိးကျၢၤအစိၤစိၤ တုၤမုၢ်မဆါတနံၤအံၤလီၤ. ဖှံမုၢ်အုၣ်မၤလဲၢ်ယၤအံၤ ကသးဖှံ ဒီးအခီပညီန့ၣ် ကဒိးန့ၢ်ကစၢ်ယွၤအတၢ်အုၣ်က့ၤခီၣ်က့ၤ ဒီးကဒိးန့ၢ်ဘၣ် ကစၢ်ယွၤအတၢ်မၤလဲၢ်ထီၣ်က့ၤပှၤအံၤန့ၣ်လီၤ. ကစၢ်ယွၤအကလုၢ်ကထါအိၣ်ဂၢၢ်ဆိးကျၢၤ တုၤမုၢ်မဆါတနံၤညါအံၤဒီး အဝဲဒၣ်ကမၤဖှံထီၣ်က့ၤပှၤ ကအုၣ်က့ၤခီၣ်က့ၤပှၤ ဒီးအဝဲဒၣ်န့ၣ် အခီပညီန့ၣ်န့ၣ် ကအုၣ်က့ၤခီၣ်ကမၤလဲၢ်ထီၣ်ပှၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 89 ပတုၤလၢ 96 န့ၣ်လီၤ. ယွၤဧၢ, နကလုၢ်ကထါအိၣ်ဂၢၢ်ဆိးကျၢၤလၢမူခိၣ်အပူၤလီၤစိၤလီၤထီလီၤ. အခီကစၢ်ယွၤန့ၣ် အကလုၢ်ကထါအိၣ်ဂၢၢ်ဆိးကျၢၤလၢဟီၣ်ခိၣ်ပူၤဒ်ဒီး အခီကစၢ်ယွၤအကလုၢ်ကထါန့ၣ် ပှၤမၤဒ့ဒီး ပှၤတဲကဒံတဲကဒါ ဘၣ်ဆၣ်လၢမူခိၣ်န့ၣ် အိၣ်ဂၢၢ်ဆိးကျၢၤလီၤ. အဆၢဖိ 90 န့ၣ်, နတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်, နတ့လီၤပာ်လီၤဟီၣ်ခိၣ် ဒီးအိၣ်ဂၢၢ်ဆိးကျၢၤဝဲလီၤ. အခီပညီန့ၣ်န့ၣ် ကစၢ်ယွၤတ့လီၤပာ်လီၤတၢ် ဒ်ပတဲလၢညါခီအသိးန့ၣ်န့ၣ် အ degree ယဲန့ၣ်န့ၣ် အခီပညီန့ၣ် ဟီၣ်ခိၣ်ဒ့ခံအသး အ degree ယဲန့ၣ် တသုးအသး တၢ်ကိၢ်တၢ်ခုၣ်ယဲန့ၣ်န့ၣ် အခီပညီန့ၣ်န့ၣ် အ temperature ယဲန့ၣ် တသုးအသးဘၣ်. နတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်, နတ့လီၤပာ်လီၤဟီၣ်ခိၣ် ဒီးအိၣ်ဂၢၢ်ဆိးကျၢၤလီၤ. အဆၢဖိ 91, နစံၣ်ညီၣ်တၢ်တဖၣ်န့ၣ် အိၣ်ဂၢၢ်ဆိးကျၢၤတုၤမုၢ်မဆါတနံၤအံၤလီၤ. အဂ့ၢ်ဒ်အံၤ, ကယဲၢ်တၢ်ခဲလၢာ်ခဲဆ့ မ့ၢ်နခ့နပှၤလီၤ. အဝဲမူခိၣ်ဟီၣ်ခိၣ် တၢ်ကိၢ်တၢ်ခုၣ်တၢ်အိၣ်အသး ပီၣ်လဲၣ်ကလံၤသီၣ်ဂီၤ တၢ်အိၣ်အသးခဲလၢာ်ခဲဆ့န့ၣ် မ့ၢ်ဒၣ်ကစၢ်ယွၤအတၢ်စံၣ်ညီၣ်လၢအိၣ်ဂၢၢ်ဆိးကျၢၤ တုၤမုၢ်မဆါတနံၤအံၤလီၤ. 92 န့ၣ်န့ၣ်, နတၢ်သိၣ်တၢ်သီမ့တမ့ၢ်ဘၣ်တၢ်သူၣ်ဖှံသးညီဘၣ်ဒီး ယကဟးဂီၤတ့ၢ်လံလၢယဘၣ်တၢ်နးတၢ်ဖှီၣ်လံလီၤ. အဃိသတးန့ၣ် လၢတၢ်နးတၢ်ဖှီၣ်အပူၤန့ၣ် တၢ်လၢအဟ့ၣ်က့ၤပှၤတၢ်သူၣ်ဖှံသးညီတၢ်အိၣ်ဂၢၢ်ဆိးကျၢၤန့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါလီၤ. မ့တမ့ၢ်ဘၣ်အဃိသတးန့ၣ်ဒီး ပဟးဂီၤ ဒီးပကျဲစန့ၣ်က့ၢ်လၢာ်အံၤ ပကဲထီၣ်က့ၤပှၤအၢပှၤသီခဲလၢာ်လံလီၤ. ဘၣ်ဆၣ်က့န့ၣ်ဒီး လံာ်စီဆှံကစၢ်ယွၤအကလုၢ်ကထါတခါအံၤန့ၣ် ဟံးဃာ်ပဝဲလၢအစူၢ်က့ၤနာ်က့ၤတၢ်သ့ၣ်တဖၣ်လၢပကအိၣ်မူလၢတၢ်တီတၢ်လိၤဒီးတၢ်နာ်ကစၢ်ယွၤအပူၤအံၤန့ၣ်လီၤ. အဆၢဖိ 93 န့ၣ် စံးဝဲဒၣ် တသးပ့ၤနီၣ်ဘၣ်တၢ်မၤလိာ်တဖၣ်နီတဘျီဘၣ်, အဂ့ၢ်ဒ်အံၤ, နမၤမူထီၣ်က့ၤယၤလၢအီၤလီၤ. အဃိသတးန့ၣ် ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအဟ့ၣ်ထီၣ်က့ၤပှၤတၢ်ဂံၢ်တၢ်ဘါ မၤမူထီၣ်က့ၤ, ကစၢ်ယွၤကိးထီၣ်စီၤလါစရူး လၢတၢ်သွၣ်ခိၣ်ပူၤဒီး အဝဲန့ၣ်မၤမူထီၣ်က့ၤဝဲလီၤ. ဂဲၤဆၢထၢၣ်က့ၤဝဲဒၣ်အံၤန့ၣ်လီၤ. အဆၢဖိ 94 န့ၣ် စံးဝဲဒၣ် ယမ့ၢ်နတၢ်လီၤ. အုၣ်က့ၤခီၣ်က့ၤယၤတက့ၢ်. အဂ့ၢ်ဒ်အံၤ, ယဃုနတၢ်မၤလိာ်တဖၣ်လီၤ. အဆၢဖိ 95, ပှၤတတီတလိၤခိးယၤလၢအကမၤဟးဂီၤယၤလီၤ. မ့မ့ၢ်ဝဲဒၣ်အံၤ, ယဆိကမိၣ်တၢ်လၢနတၢ်အုၣ်အသးတဖၣ်အဂ့ၢ်လီၤ. တၢ်လၢပှၤခဲလၢာ်အကတၢၢ်န့ၣ် ယထံၣ်ဘၣ်လံ. မ့မ့ၢ်နတၢ်မၤလိာ်န့ၣ် လဲၢ်မးဝဲလီၤ. အခီပညီန့ၣ်န့ၣ် ပှၤတတီတလိၤအတၢ်အိၣ်မူန့ၣ်ကတၢၢ်ဝဲဒ်လဲၣ်. ဒီးပှၤတီပှၤလိၤအတၢ်အိၣ်မူန့ၣ် ကတၢၢ်ဝဲဒ်လဲၣ်. ဒီးတၢ်လၢတၢ်ပှဲၤခဲလၢာ်အကတၢၢ်န့ၣ် ယထံၣ်ဘၣ်လံလီၤ. အခီပညီန့ၣ်န့ၣ် အဝဲပှၤလၢအိၣ်မူလၢတၢ်တီတၢ်လိၤ တၢ်အဲၣ်တၢ်ကွံတၢ်ဆီၣ်အတၢ်အိၣ်မူန့ၣ် ကတၢၢ်ဝဲဒ်လဲၣ်. လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်အုၣ်က့ၤခီၣ်က့ၤအပူၤလီၤ. မ့မ့ၢ်နတၢ်မၤလိာ်န့ၣ် လဲၢ်မးဝဲလီၤ. အဃိသတးန့ၣ်ဒီး ကစၢ်ယွၤကတိၤတၢ်သ့ၣ်တဖၣ်န့ၣ် တနီၤနီၤန့ၣ် ပတနၢ်ပၢၢ်အီၤ ဘၣ်ဆၣ်မ်န့ၣ်ဒီး ပဘၣ်နာ်လီၤ. မ့ၢ်တၢ်လၢအလဲၢ်ဝဲလီၤ. ပထိၣ်တဘၣ်ဧၢ, ပကွၢ်ပစိပတထံၣ်အီၤ ဘၣ်ဆၣ်က့အီၤန့ၣ်ဒီး ပဘၣ်အိၣ်မူလၢတၢ်နာ်ကစၢ်ယွၤအကလုၢ်ကထါသ့ၣ်တဖၣ်အပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဘျုးနဖှိၣ်အဃိသတးဒီး ပမၤလိဘၣ်နကလုၢ်နကထါလၢအမ့ၢ်ဝဲဒၣ် တၢ်လၢအမၤမူထီၣ်က့ၤပှၤ, တၢ်လၢအမၤသူၣ်ခုသးခု သူၣ်ဖှံသးညီက့ၤပှၤ, ဒုးဂၢၢ်ဆိးကျၢၤက့ၤပတၢ်စူၢ်တၢ်နာ်, တၢ်အကတၢၢ် တနီၤနီၤန့ၣ် ပထံၣ်ဘၣ်လီၤ. ဘၣ်ဆၣ်က့န့ၣ်ဒီး လဲၢ်ဒံးဝဲဒိၣ်မးလီၤ. လၢတၢ်အံၤအဃိ ကစၢ်ယွၤဧၢ, ပကွၢ်ဒီးတၢ်ဆူကစၢ်အိၣ်ဒံးကစၢ်ကလုၢ်ကထါအသိးန့ၣ်ဒီး ပကအိၣ်မူလၢတၢ်သန့ၤအသးလၢကစၢ်ယွၤအကလုၢ်ကထါလၢာ်လၢာ်ဆ့ဆ့အပူၤဒီး ပသးသံတဒံဝ့ၢ်ဒံဝီၤတဂ့ၤကသ့န့ၣ် မၤစၢၤက့ၤပှၤ, ဆိၣ်ဂ့ၤက့ၤပထံပကီၢ်, ဒီးဆိၣ်ဂ့ၤက့ၤပှၤကလုာ်ပှၤကညီ, ဆိၣ်ဂ့ၤက့ၤထံဖိကီၢ်ဖိ ဘၣ်နးဘၣ်ဖှီၣ်ဘၣ်ကီဘၣ်ခဲ, ဖံးတအိၣ်မၤတအိၣ်, အီၣ်တအိၣ်အီတအိၣ်, လဲၤတပၢၢ်က့ၤတပၢၢ်, ဘၣ်ဃ့ၢ်မှံဟးဖျိး, မဲာ်ထံမဲာ်နိ တၢ်ကိၢ်တၢ်ဂီၤ တၢ်သံတၢ်ပှၢ်အပူၤန့ၣ် ကစၢ်ဧၢ, ကွၢ်က့ၤပှၤ, တၢ်တီတၢ်လိၤကမၤနၢၤတၢ်လၢယွၤအဘျုးယွၤအစိကမီၤ ယွၤအတၢ်လီၤလးအဃိကသ့ဒၣ်ဝဲ, ဒီးပှၤဟီၣ်ခိၣ်ဖိခဲလၢာ်ခဲက့ၤဆူကစၢ်ယွၤအအိၣ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု